နၤလၢအဂ့ၤ, နၤလၢအဂ့ၤ ပုၢ်ဖိဝဲၢ်ဖိတမူတကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ, ယဟံးန့ၢ်တၢ်ကစီၣ်တခါလၢ PPTV အတၢ်ကစီၣ်ကွဲးလီၤဝဲဒၣ်လၢအပူၤကွံာ် 3 နၣ်ရံၣ်ဘျဲၣ်ဘျဲၣ်လံ. အတၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ်လၢ อึ้ง ทหารกัมพูชาพาลูกน้อยพันยาอยู่ในฐานทหาร အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢလီၤဖုးဘၣ်သးဒိၣ်မး လၢ Cambodia အသုးန့ၣ် ကွဲးဝဲဒၣ်အဖိနီၢ်ဆံး, ကွဲးဝဲဒၣ်အမါ, လဲၤအိၣ်ဝဲဒၣ်လၢဖိးအပူၤ, ကီၤလၤဝါကိးဝဲဒၣ်လၢ bunker အပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒုးကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 25 12 2025. တၢ်ကစီၣ်န့ၣ် အဝဲကွဲးကဒီးဝဲဒၣ် ယၢၤထီၣ်က့ၤတၢ်ဂ့ၢ်လၢအပူၤကွံာ်တစဲးဖိ တဲဝဲဒၣ်လၢအပူၤကွံာ်န့ၣ်ဒီး ပထံၣ်ဘၣ်လၢ တၢ်ကစီၣ်, တၢ်ကစီၣ်တမ့ၢ်ဘၣ်, လၢအပူၤကွံာ်န့ၣ် ပထံၣ်ဘၣ်လၢ Cambodia အသုးသ့ၣ်တဖၣ်န့ၣ် တၢ်လၢ Cambodia အသုးန့ၣ် အသုးဝဲ အဒိလီၤတၢ်ဂီၤမူဆူၣ်မး, အတၢ်ဟူးတၢ်ဂဲၤလၢတၢ်မဲာ်ညါခးလိာ်သးဒီးယိၤန့ၣ် ဖိးလီၤဝဲကျၢ selfie လီၤဝဲဒၣ်ထီဘိလီၤ. အဃိသတးန့ၣ် တဲဝဲဒၣ်ပထံၣ်ဘၣ်လၢ Cambodia န့ၣ် အသုးန့ၣ် လၢအပူၤကွံာ်န့ၣ် အဝဲ selfie လီၤဝဲဒၣ် တၢ်ဂီၤလၢမၢဝဲဒၣ်အမါန့ၣ် ခးကျိ, ခးကျိမးန့ၣ်တကးဒံးဘၣ်နီၤ, မၢဝဲအတၢ်ခးလိာ်သးဒီးယိၤသုး, ဝံၤဘျီန့ၣ်ဒီးအဝၤန့ၣ် ခိးဒိဃာ်ဝဲဒၣ်တၢ်ဂီၤ တဲဝဲဒၣ်ကန့ၣ်န့ၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်သးလၢတၢ်မဲာ်ညါလီၤ. အခီပညီန့ၣ်ဒုး မ့ၢ်တပျံၤမ့ၢ်တပျၢ်မ့ၢ်ဘျးဒုး ယိၤကျိဒီးအိးထီၣ်ခိၣ်ဒီးဖိဒီးမါပျီလီၤ. အဝဲန့ၣ်ဒုး တၢ်ဒုးပျီပူၤဒုး နခးယၤယခးနၤလီၤ. ပိာ်မုၣ်အပိာ်ခွါပှၤတစၢ်ဘၣ်, အဃိသတးဒီးပှၤတသ့ၣ်ညါကိးထံကိးမီဒဲးက့ဘၣ်. ဝံၤဘျီန့ၣ် လၢတၢ်ဂီၤမူပူၤန့ၣ် Cambodia အသုးန့ၣ်ဒီး အဝဲ selfie လီၤဝဲဒၣ် ဟ့ၣ်လီၤဝဲဒၣ်တၢ်ကလုၢ်, မၢဝဲဒၣ်အမါန့ၣ် ခးကန့ၣ်ခးကန့ၣ်, မၤသးဒ်သိးဒီးသိၣ်လိဝဲဒၣ်က့ၤ, မၢဝဲအတၢ်ခးန့ၢ်ခဲတၢ်လၢအဂီၢ်က့ၤ ဒ်န့ၣ်, ဝံၤဘျီန့ၣ် တဲဝဲဒၣ်ပှၤ Cambodia ထံၣ်ဘၣ်ဝဲဒၣ် video clip တခါန့ၣ် ပှၤစံးထီၣ်ပတြၢၤဝဲဒၣ်တၢ်ပိာ်မုၣ်တဂၤန့ၣ် လဲၣ်ကိၢ် ပာ်ဝဲဒၣ်လၢတၢ်ပိာ်မုၣ်န့ၣ် မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဒူသးဒူ ဂဲၤဆၢထၢၣ်ဒုးတၢ် ဒီးယိၤဘူးဂ့ၤမး, မ့ၢ်ပှၤလၢကမၤန့ၢ်က့ၤထံကမၤန့ၢ်က့ၤကီၢ်, မ့ၢ်ပှၤလၢအိၣ်ဒီးတၢ်မၤနၢၤလီၤ, တဲဝဲဒၣ်ကန့ၣ်န့ၣ်. အဃိသတးဒီးန့ၣ် တၢ်ကစီၣ်န့ၣ် အဝဲယၢၤထီၣ်က့ၤဝဲတၢ်ဂ့ၢ်လၢအပူၤကွံာ်ကန့ၣ်, တဲဝဲတၢ်ဒ်န့ၣ်န့ၣ် မၤအသးထီဘိလီၤ. တနီၤနီၤန့ၣ်ဒီး မ့ၢ်ထီၣ်ပှၢ်သီ မ့ၢ်မတၤလဲၤသ့ၣ်ညါဘၣ် လဲၤကွဲဖိလဲၤကွဲမါ လဲၤအိၣ်ဒီးလၢတၢ်မဲာ်ညါဒ်န့ၣ်ဒီးအိၣ်စ့ၢ်ကီး. အဃိသတးန့ၣ် တဲဝဲဒၣ်တနံၤညါအံၤ clip video လၢပထံၣ်ဘၣ် လၢဘၣ်တၢ်ဖိးလီၤဝဲဒၣ်အံၤတခါ လီၤဖုးသံပျီကဒီးကးကဲးဒီးတဲဝဲ, တမ့ၢ်ထဲလၢလဲၤကွဲအမါလဲၤအိၣ်ဒီးလၢတၢ်မဲာ်ညါန့ၣ်တကးဘၣ်, အအံၤတဂၤအံၤန့ၣ် တဲဝဲလဲၤကၠီၤဝဲဒၣ်ဒီးအဖိနီၢ်ဆံးသ့ၣ်တဖၣ် လဲၤကွဲဒၣ်မါသ့ၣ်တဖၣ် လဲၤမံလၢ bunker ပူၤန့ၣ် တဲဝဲ. အဃိသတးဒီးန့ၣ်ဒီး တဲဝဲဒၣ်လၢပထံၣ်ဘၣ်လၢ တၢ်ဂီၤမူအပူၤန့ၣ် လၢ Cambodia အ bunker အပူၤန့ၣ် အိၣ်ဝဲဒၣ်ဒီးပှၤပိာ်မုၣ်, တယာ်ကွၢ်ကမ့ၢ်ဝဲဒၣ်ပှၤသုးဖိတဂၤန့ၣ်အမါ, အိၣ်စ့ၢ်ကီးဒီးပှၤဖိသၣ်ခံဂၤနီၢ်ဆိညါ, လၢစုစ့ၣ်တဂၤ လၢစုဆွဲတဂၤ, လၢတၢ်ဂီၤမူပူၤန့ၣ် ဒိဃာ်ဝဲဒၣ်တဲဝဲ တၢ်ဒုးန့ၣ်ကဲထီၣ်နီၢ်ဆိထုးထုးထုးလီၤ ပှၤခးလိာ်သးသဲထီၣ်ထါ ထီၣ်ထါထီၣ်ထါလဲၣ်ကိၢ်လီၤ. လီၤကျိန့ၣ်သီမးတကတၢၢ်ဘၣ်. အဃိသတးဒီးပထံၣ်ဘၣ်လၢတၢ်ဂီၤမူပူၤန့ၣ်ဒီး ပှၤဖိသၣ်ခံဂၤ မံလုာ်ယၣ်လၢအဝဲဖိးပူၤ, ဒီးတၢ်မုၣ်ပှၢ်တဂၤနာ်က့ မံလၢပှၤဖိသၣ်ကပၤစ့ၢ်ကီး. ဝံၤဘျီန့ၣ် ပကွၢ်ဘၣ်လၢအဝဲတၢ်ဂီၤမူပူၤန့ၣ်ဒီး ဒိဃာ်ဝဲဒၣ်န့ၣ် လၢဖိးတဖျၢၣ်ပူၤန့ၣ် အိၣ်ဒီးထံအီ, အိၣ်ဒီးတၢ်အီၣ်တၢ်အီ, အိၣ်ဒီးတၢ်သူတၢ်သွဲသ့ၣ်တဖၣ် လၢမုၢ်ဆ့ၣ်မုၢ်ဂီၤလၢကဘၣ်သူဝဲဒၣ်အဂီၢ်န့ၣ် လၢလၢပှဲၤပှဲၤ. ဝံၤဘျီန့ၣ်ဒီး အိၣ်စ့ၢ်ကီးဒီးကျိ မတၤဒ်လဲၣ်လၢပှၤဆီလီၤလၢဖံဘၣ်ခိၣ် ပှၤခးဝဲဒၣ် ကါထဲသ့ၣ်တဖၣ်န့ၣ် အိၣ်ဃုာ်စ့ၢ်ကီးဝဲဒၣ် လၢဖိးတဖျၢၣ်န့ၣ်အပူၤန့ၣ်လီၤ. တၢ်ကစီၣ်တခါန့ၣ် ကွဲးဝဲတထီဘၣ် ကွဲးကဒီးဝဲဒၣ်ဆူမဲာ်ညါတစဲး, အဝဲတဲဝဲဒၣ်ကကအံၤ page အိၣ်တခါ အမံၤဝဲဒၣ်လၢ Thai Burma Railway รถทางรถไฟสายมรณะ page တခါအံၤန့ၣ် အဝဲဟံးန့ၢ်ကဒီးဝဲဒၣ် video clip တခါအံၤ က့ၤဖီၣ်လီၤစ့ၢ်ကီးဝဲဒၣ်, ဝံၤဘျီန့ၣ် ကွဲးလီၤဝဲဒၣ်လံာ်မဲာ်ဖျၢၣ် တဲဝဲဒၣ် เป็นปกติที่ทหารกัมพูชาขนลูกเมียมาอยู่ในฐานด้วย ภาพนี้เป็นอีกภาพหนึ่งที่แสดงให้เห็นว่า ที่แสดงให้เห็นถึงเรื่องเหล่านี้มันปกติที่กัมพูชา အဝဲကွဲးလီၤဝဲဒၣ် page တခါန့ၣ်မ့ၢ် Thai Burma Railway ทางรถไฟสายมรณะ post လီၤဝဲတဲဝဲဒၣ်လၢ တၢ်ဂီၤမူလၢပထံၣ်ဘၣ်အီၤအံၤန့ၣ် အဝဲအံၤမ့ၢ်ဝဲဒၣ် Cambodia အသုး တဲဝဲဒၣ်ပှၤသ့ၣ်တဖၣ်န့ၣ် တပာ်ဝဲဒၣ်လၢတၢ်နီတမံၤဘၣ်, ပာ်ဝဲဒၣ်လၢအမ့ၢ်တၢ်ယိယိလီၤ. လၢတၢ်လဲၤကွဲအိၣ်ဝဲဒၣ်အဖိအမါ လၢဖိအပူၤန့ၣ် တဲဝဲ. အဃိသတးဒီးန့ၣ် တဲဝဲဒၣ် တၢ်ဂ့ၢ်ဒ်အံၤသ့ၣ်တဖၣ်န့ၣ် မ့ၢ်တၢ်ဂ့ၢ်ယိယိလီၤ. လၢ Cambodia တကပၤန့ၣ် တပာ်ဝဲဒၣ်တၢ်နီတမံၤဘၣ်. แต่มันไม่ปกติกับมนุษย์โลกชาติอื่น တဲဝဲဒၣ်လၢ Cambodia ကီၢ်န့ၣ် မ့ၢ်ဒုးမ့ၢ်တၢ်ယိယိ ဘၣ်ဆၣ်နာ်က့ဒီး လၢထံဂုၤကီၢ်ဂၤအဂီၢ်န့ၣ် တမ့ၢ်တၢ်လၢအယိယိဘၣ်. နလဲၤကွဲနုာ်နဖိနမါလၢဖိပူၤလၢတၢ်ဒုးပျီမဲာ်ညါကကအံၤန့ၣ် တမ့ၢ်တၢ်လၢအယိယိဘၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ပဟ့ၣ်တၢ်ဒိ ဟ့ၣ်တၢ်ဒိတၢ်ဒုးတၢ်ယၤနၤခးခးယၤခးခး ကျိဖးဒိၣ်ချံမ့ၢ်လီၤတဲာ်ပိဖးထီၣ်လၢ ဖိတဖျၢၣ်န့ၣ်အပူၤ ပှၤဖိသၣ်မ့ၢ်သံ ပှၤကတဲကဒီးလၢယိၤသုးမၤသံပှၤဖိဒံဖိသၣ်မၤသံပှၤပိာ်မုၣ်ပိာ်မၢၤလီၤ. ပှၤကဆီၣ်နၢၤကဒီးဝဲဒၣ်တၢ်ဝဲန့ၣ် တမ့ၢ်ဖိပူၤဘၣ်, မ့ၢ်ပှၤဒၢး ခးလီၤကျိလၢပှၤဒၢးဘၣ်သံပှၤဖိသၣ်ဒီးပှၤမုၣ်ပှၢ် အဝဲကဆီၣ်ဘံၣ်ဆီၣ်ဘၢကဒီးယိၤကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး video clip ဝဲယဒိဃာ်တစဲးဖိစ့ၢ်ကီး ယဒိဃာ်အစဲးကါ 10 လီၤ. ယကဒုးကွၢ်ပျဲကွၢ်တမူတကိးသ့ၣ်တဖၣ်မ့ၢ် ကန့ၢ်တၢ်ပျဲ ကန့ၢ်တၢ်ပျဲတဲတဘၣ်ဘၣ်နီၤ. တၢ်ဂီၤမူတခါယပံးအကလုၢ်နီၤ ယဘၣ်ယိၣ်လၢကျိသီၣ်ထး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 ကဲကီး အဝဲ YouTube တဟ့ၣ်ဝဲဒၣ်တၢ်ပျဲဘၣ်အဃိဒီး ယဒုးကွၢ်သုထဲအဂီၤလီၤနီၤ. Okay. အဃိသတးဒီးန့ၣ်ဒီး သုကွၢ်ဝံၤလံဒီး သုတယာ်ပျးကွၢ် မ့ၢ်အကြၢးဧါ မ့ၢ်အဘၣ်ဒုးတဲတဘၣ်ဘၣ်. အနီၢ်ကီၢ်တၢ်တခါန့ၣ်ဒုး ယနီၣ်ဘၣ်လၢ နဖါပယီၤန့ၣ် မ့ၢ်ဟူးထီၣ်ဟူးထီၣ်န့ၣ် အမၤဝဲဒၣ်ကန့ၣ် ယလဲၤကွဲဒီးအဖိဒီးအမါ လၢတၢ်မဲာ်ညါလၢဖိပူၤ ခးလိာ်သးလၢပှၤကညီခါန့ၣ် မၤဝဲဒၣ်ကန့ၣ်က့လီၤ. ယကနၣ်ကနၣ်နၤဖးလီၤဂာ်ညါပယီၤလၢ Cambodia အံၤနီၤ မၤထီၣ်အသးန့ၣ်. Okay ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.